တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤလၢဆှၢပှၤ တၢ်အိၣ်မူလၢကစၢ်ယွၤကတဲာ်ကတီၤန့ၢ်ပှၤ မုၢ်နံၤမုၢ်သီ တၢ်ဆၢကတီၢ် တၢ်ခွဲးတၢ်ယာ် ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့သ့ၣ်တဖၣ် ပအိၣ်မူဘၣ်တုၤလၢဆၢကတီၢ်နၣ်ရံၣ်ခဲအံၤန့ၣ် ယနာ်လၢပကအၢၣ်လီၤကစီဒီလၢတမ့ၢ်ပကစၢ်ဒၣ်ပဝဲအဃိဘၣ်, မ့ၢ်ဒၣ်လၢကစၢ်ယွၤအတၢ်အဲၣ် ဒီးကစၢ်ယွၤအတၢ်ပာ်မူပဝဲသ့ၣ်တဖၣ်အဃိန့ၣ်လီၤ. ဒီးကစၢ်ယွၤအိၣ်ဒီးတၢ်တိာ်လၢပဝဲတဂၤဘၣ်တဂၤအဂီၢ်, လၢတနံၤညါအံၤ ပကမၤသကိးတၢ်လၢကစၢ်ယွၤတၢ်ရဲၣ်တၢ်ကျဲၤအပူၤအဃိဒီး, ပစံးဘျုးကစၢ်ယွၤလၢဆိၣ်ဂ့ၤပာ်မူ ဒီးဆိးကါသုလၢ်ပှၤလၢတၢ်အိၣ်မူ လၢတနံၤဘၣ်တနံၤအဃိန့ၣ်လီၤ. တနံၤညါအံၤ လၢတၢ်အိၣ်သကိးလိာ်ပသးလၢကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်, ဒီး မ့ၢ်ကပပုၢ်သရၣ် ပှၤပၢၤလီၢ်ဆ့ၣ်နီၤ အဝဲဖးထီၣ်ဝဲဒၣ်ကစၢ်ယွၤအကလုၢ်ကထါ ဖဲလံာ်ထါစံးထီၣ်ပတြၢၤအယူၢ် 55 အဆၢဖိ 22 န့ၣ်လီၤ. လံာ်ထါစံးထီၣ်ပတြၢၤ 55 အဆၢဖိ 22 န့ၣ်လီၤ. ဒီးတၢ်ဂ့ၢ်အခိၣ်သ့ၣ် လၢပကမၤလိသကိးန့ၣ်မ့ၢ်ဒၣ် တၢ်ဝံတၢ်ယိးန့ၣ်လီၤ. တၢ်ဝံတၢ်ယိး, တၢ်အိၣ်မူအတၢ်ဝံတၢ်ယိး, life burden. ပအိၣ်ဒီးပနီၢ်ကစၢ်ဒၣ်ဝဲ ပတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. ဖိသၣ်, ဖိသၣ်အိၣ်ဒီးတၢ်ဝံတၢ်ယိး, သးစၢ်, သးစၢ်အိၣ်ဒီးသးစၢ်အတၢ်ဝံတၢ်ယိး, သးပှၢ်, သးပှၢ်အိၣ်ဒီးတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. သ့ၣ်နီၣ်ထီၣ်က့ၤလၢ ပလဲၤထီၣ်တဘျီလၢ ကစၢၢ်ခိၣ်, ဒီးဖဲန့ၣ်န့ၣ် ပဒီပုၢ်ဝဲၢ်သ့ၣ်တဖၣ် ဟဲအိၣ်ပှၤ, ဒီးဟဲစိာ်စၢၤ ဟဲဝံစၢၤ ပတၢ်ဘိၣ်သ့ၣ်တဖၣ်, ပတၢ်ဝံတၢ်ယိးလၢပကဘၣ်ဝံန့ၣ် ပဒီပုၢ်ဝဲၢ်သ့ၣ်တဖၣ်လၢအဲၣ်ဘၣ်ပှၤန့ၣ် ဟဲဒီးဝံန့ၢ်ပှၤ, ဒီးလၢပတၢ်လဲၤကျဲန့ၣ် ပထံၣ်ဘၣ် ပဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးဝံတၢ်, အဝဲသ့ၣ်ဝံဝဲဒၣ်တၢ်အီၣ်တၢ်အီ, ဝံဝဲဒၣ်တၢ်လၢအလိၤလၢဟံၣ်ဃီအဂီၢ်, ဝံဝဲဒၣ်တၢ်လၢအဝဲသ့ၣ်ဟဲဒီးပှ့ၤဝဲ ဟဲလီၤဒီးဝံဝဲဒၣ်. လၢအကျါန့ၣ် ယထံၣ်ဘၣ် ဖိသၣ်တဂၤလၢအဝံတၢ်, ဒီးအတၢ်ဝံတၢ်ယိးဒီးအဝဲဒၣ်အနီၢ်ကစၢ်န့ၣ်မၤသး ဖျါလၢတလိုက်လီၤအသးဘၣ်. ဖိသၣ်ဒၣ်လဲာ်န့ၣ် တမ့ၢ်ဖိသၣ်အပိာ်ခွါဘၣ်, မ့ၢ်ဒၣ်ဖိသၣ်မုၣ်ဖိ, ဒီးအတၢ်ဝံတၢ်ယိးသ့ၣ်တဖၣ် မ့ၢ်တၢ်လၢအဃၢဒိၣ်မးန့ၣ်လီၤ. ဘၣ်ဆၣ် အဝဲဒၣ်ဝံဝဲန့ၣ်, ဒီးဝံဝဲ, ဝံဝဲတုၤလၢအတုၤတစုန့ၣ်လီၤ. ဒီးတနံၤညါအံၤ ပတၢ်ဝံတၢ်ယိးသ့ၣ်တဖၣ် လၢအိၣ်ဒီးပှၤအံၤန့ၣ် ပဝံတန့ၢ်ဘၣ်, နီၢ်နီၢ်တခီန့ၣ် ပဝံတန့ၢ်ဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ပဝံအီၤန့ၢ်ခီဖျိလၢကစၢ်ယွၤ ဟ့ၣ်ပှၤသးစိကမီၤ, ခီဖျိလၢကစၢ်ယွၤအတၢ်မၤစၢၤပှၤ, ခီဖျိလၢကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်အဃိဒီး ဖျါဝဲဒၣ်လၢပဝံန့ၢ်န့ၣ်လီၤ. တမ့ၢ်လၢပနီၢ်ကစၢ်ဒၣ်ဝဲ ပအိၣ်ဒီးပတၢ်ဂံၢ်တၢ်ဘါ, တမ့ၢ်လၢပနီၢ်ကစၢ်ဒၣ်ဝဲ ပတၢ်မ့ၢ်တၢ်သ့ၣ်တဖၣ်အဃိဒီးပဝံန့ၢ်ဘၣ်. တၢ်သ့ၣ်တဖၣ်အံၤမ့ၢ်ဒၣ်လၢကစၢ်ယွၤ လၢပဘါအီၤတဂၤအံၤ အတၢ်တိစၢၤမၤစၢၤပှၤန့ၣ်လီၤ. အဃိဒီး တနံၤညါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးပှၤလၢ ကွဲးလံာ်ကွဲးလဲၢ်သ့ၣ်တဖၣ် အဝဲသ့ၣ်တဲဝဲဒၣ် တနံၤညါအံၤ တၢ်လၢပလိၣ် တၢ်စံးဆၢလၢပလိၣ်သ့ၣ်တဖၣ် ပှၤလၢအဟ့ၣ်ပှၤသ့န့ၣ် မ့ၢ်ထဲဒၣ်ယွၤလၢအမူဝဲတဂၤန့ၣ်လီၤ. ငါတို့လိုချင်တဲ့အဖြေကို ပေးနိုင်တာ ဘုရားပဲရှိတယ်. တၢ်အဂၤတအိၣ်ဘၣ်. အဃိသတးန့ၣ် တနံၤညါအံၤ ဘၣ်ဃးဒီးတၢ်အိၣ်မူအတၢ်ဝံတၢ်ယိး, တနံၤညါအံၤပအိၣ်ဒီးပတၢ်အိၣ်မူအတၢ်ဝံတၢ်ယိးဒၣ်ဝဲစုာ်စုာ်လီၤ. ဒီးပကမၤလိဒီးဟံးန့ၢ်သကိး တၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်ဖိသ့ၣ်တဖၣ်, ဒီးမ့ၢ်တၢ်ဖုၣ်ကိာ်ဖိ, ဘၣ်ဆၣ်သနာ်က့ယနာ်လၢပကတိၢ်န့ၢ်ဖံးဃာ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ဖိအိၣ်ဝဲဒၣ်ခဲလၢာ်သၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်အိၣ်မူအတၢ်ဝံတၢ်ယိးသ့ၣ်တဖၣ်အံၤန့ၣ် တဲဝဲဒၣ် ပကဘၣ်တူၢ်လိာ်အီၤ, ပကဘၣ်တူၢ်လိာ်အီၤ ဒ်အမ့ၢ် တၢ်ဟဲခီဖျိလၢကစၢ်ယွၤ accept the burden from the Lord. ပကဘၣ်တူၢ်လိာ်အီၤ ဒ်အမ့ၢ် တၢ်လၢဟဲခီဖျိအသးလၢကစၢ်ယွၤ, တဘျီဘျီ ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ်, ပအိၣ်ဒီးတၢ်ဝံတၢ်ယိးသ့ၣ်တဖၣ်, ပှၤတနီၤနီၤ ပထံၣ်ဖျါ ပထံၣ်ဘၣ်လၢအဝဲသ့ၣ်တဖၣ် ကဘၣ်ဝံအတၢ်ဝံတၢ်ယိးသ့ၣ်တဖၣ် ဒ်မ့ၢ်ကယတဲအသိးလီၤ. လီၤဂာ်ဒ်သိးဒီး ဖိသၣ်ပိာ်မုၣ်ဖိတဂၤ လၢအိၣ်ဒီးတၢ်ဝံတၢ်ယိးအဒိၣ်အမုၢ်လီၤ. နကွၢ်အနီၢ်ကစၢ်ဆံးဆံးဖိလီၤ. ဘၣ်ဆၣ် တၢ်လၢကဘၣ်ဝံဝဲန့ၣ်မ့ၢ်တၢ်လၢအဖးဒိၣ်ကံညါလီၤ. ဒီးတဘျီဘျီန့ၣ် ပဘၣ်လဲၤခီဖျိတၢ်ဒ်န့ၣ်, တဘျီဘျီမၤသးဒ်သိး ကစၢ်ယွၤဟ့ၣ်ပှၤ, ကစၢ်ယွၤဒုးလဲၤခီဖျိပှၤ လၢပတၢ်အိၣ်မူအတၢ်ဝံတၢ်ယိးတမံၤအံၤန့ၣ် မ့ၢ်တၢ်လၢအဒိၣ်နီၢ်မးန့ၣ်လီၤ. ဘၣ်ဆၣ်နီၢ်နီၢ်တခီန့ၣ် တနံၤညါအံၤ ပကဘၣ်တူၢ်လိာ်အီၤ ဒ်အမ့ၢ်တၢ်လၢဟဲခီဖျိလၢကစၢ်ယွၤ, ဒ်အမ့ၢ်တၢ်လၢဟဲခီဖျိအသးလၢကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်လၢလံာ်ရိမ့ၤအဆၢဒိၣ် 8, လံာ်ရိမ့ၤအဆၢဒိၣ် 8 အဆၢဖိ 28, လံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်န့ၣ်လီၤ. ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. တနံၤညါအံၤ တၢ်ဝံတၢ်ယိးသ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢအဘၣ်ပှၤ, တၢ်ဝံတၢ်ယိးသ့ၣ်တဖၣ်လၢပကဘၣ်ဝံထီၣ်ယိးထီၣ်အံၤန့ၣ်, ဒ်လံာ်ရိမ့ၤပာ်ဖျါဝဲဒၣ်အသိးန့ၣ်လီၤ. တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. အဆိုးထဲကအကောင်း, တနံၤညါအံၤ ကစၢ်ယွၤ မ့ၢ်ဒုးလဲၤခီဖျိပဝဲသ့ၣ်တဖၣ်လၢ တနံၤဘၣ်တနံၤ တၢ်အိၣ်မူတၢ်ဝံတၢ်ယိးဘၣ်ဆၣ်သနာ်က့ဒီး, လၢတၢ်ဝံတၢ်ယိးသ့ၣ်တဖၣ်အပူၤန့ၣ် အိၣ်ဒီးယွၤအတၢ်ဆိၣ်ဂ့ၤ, ယွၤအတၢ်ကတဲာ်ကတီၤ လၢပဝဲတဂၤဘၣ်တဂၤအဂီၢ် လၢကျဲလၢပနၢ်တပၢၢ်အပူၤန့ၣ်လီၤ. လၢကျဲလၢပနၢ်တပၢၢ်အပူၤန့ၣ်လီၤ. ယဖးဘၣ်လံာ်ဖိတဘ့ၣ်, ဒီးတဲဝဲဒၣ် တဘျီအခါန့ၣ်, တဘျီအခါန့ၣ် ခီဖျိလၢ မုၣ်ကီၤလံၢ် အဝဲဒၣ် ဟ့ၣ်ဝဲဒၣ် ပမိၢ်ဒိၣ်ပၢ်ဒိၣ် လၢအမ့ၢ်ဝဲဒၣ် စီၤအၤဒၣ် ဒီးနီၢ်အံၤအုသ့ၣ်တဖၣ် ခီဖျိလၢတၢ်သးဖိတဖျၢၣ်လီၤ. တၢ်သးဖိတဖျၢၣ်လီၤ. ဟ့ၣ်ဝဲဒၣ်တၢ်သးဖိတဖျၢၣ်ဒီး က့ၤဟံးက့ၤဝဲဒၣ် ပၤရဒံစူၤ, ဟံးဝဲဒၣ်ပၤရဒံစူၤ ဒီတခါညါန့ၣ် ဟံးဝဲဒၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်ပက ဟ့ၣ်လီၤပသးလၢမုၣ်ကီၤလံၢ်ဧါ, ပကလီၤထွံလၢမုၣ်ကီၤလံၢ်အတၢ်, ပကတဲဒ်လဲၣ်, မုၣ်ကီၤလံၢ်အတၢ်လ့ပစီပှၤအပူၤဧါ, ပကအိၣ်မူဒီးမုာ်သးလၢမုၣ်ကီၤလံၢ်အကျဲအပူၤဧါ, ပှၤကွဲးတၢ်န့ၣ်မ့ၢ်ဝဲဒၣ် Richard Sabich အဝဲဒၣ်အတၢ်ကွဲးဖိတခါတဲဝဲဒၣ် တဘျီအခါန့ၣ် မုၣ်ကီၤလံၢ် အဝဲဒၣ်မၤနၢၤဝဲဒၣ် မိၢ်ဒိၣ်ပၢ်ဒိၣ် လၢအတၢ်သးဖိတဖျၢၣ်လီၤ. ဟ့ၣ်ဝဲ ဒီးဟံးဝဲဒၣ် ပၤရဒံစူၤ ဘီမုၢ်. အဃိသတးန့ၣ် တဲဒၣ်တနံၤညါအံၤ ပကဘၣ်ပာ်သူၣ်ပာ်သး, မုၣ်ကီၤလံၢ်ဟ့ၣ်ပှၤတၢ်အမျိုးမျိုး, မုၣ်ကီၤလံၢ်ကတဲာ်ကတီၤန့ၢ်ပှၤတၢ်အမျိုးမျိုး, ဘၣ်ဆၣ်သနာ်က့ဒီးဘၣ်ဆိကမိၣ်, ပမ့ၢ်ဟံး တၢ်လၢပကဘၣ်ဟ့ၣ်, တၢ်လၢပကဘၣ်ဟ့ၣ်ဆၢ, တၢ်လၢကဟးထီၣ်လၢပအိၣ်န့ၣ်မ့ၢ်တၢ်မနုၤသ့ၣ်တဖၣ်လဲၣ်, တၢ်တခါအံၤပဘၣ်ဆိကမိၣ်အီၤ, ဒီးတနံၤညါအံၤ တၢ်လဲၤခီဖျိသ့ၣ်တဖၣ်, တၢ်အိၣ်မူတၢ်ဝံတၢ်ယိးသ့ၣ်တဖၣ် လၢကစၢ်ယွၤဟ့ၣ်ပှၤန့ၣ်, ကစၢ်ယွၤကတဲာ်ကတီၤ မ့ၢ်တၢ်လၢဟဲလၢကစၢ်ယွၤ, ပဘၣ်ဝံဒီး, ဒီးပကဘၣ်လဲၤတၢ်လီၤ. ခီဖျိလၢ တနံၤဘၣ်တနံၤ တၢ်ဝံတၢ်ယိးသ့ၣ်တဖၣ် ပတအဲၣ်ဒိးလဲၤခီဖျိ, ပအဲၣ်ဒိးအိၣ်ဒၣ် မုၢ်မုၢ်ညီညီဖိဒ်န့ၣ်အဃိန့ၣ် တနံၤညါအံၤ ပကဲထီၣ်မုၣ်ကီၤလံၢ်အတခွဲဆၣ်, မုၣ်ကီၤလံၢ်အပှၤသ့ၣ်တဖၣ်, အဃိသတးန့ၣ် ပဘၣ်ပာ်သူၣ်ပာ်သးလၢပတၢ်အိၣ်မူအပူၤ, တနံၤညါအံၤ ပလဲၤခီဖျိဒ်တန့ၢ်ဘၣ်, ဘၣ်ဆၣ်သနာ်က့ ပဘၣ်တူၢ်လိာ် တၢ်ဝံတၢ်ယိးသ့ၣ်တဖၣ် ပကဘၣ်တူၢ်လိာ်တၢ်လၢကစၢ်ယွၤဟ့ၣ်ပှၤ, ဒီးပဘၣ်လဲၤခီဖျိဒီးပကစၢ်လီၤ. အအံၤမ့ၢ်ဝဲဒၣ်တၢ်ဂ့ၢ်တၢတဘီ, ဒီးပမ့ၢ်ကွၢ်လၢ လံာ်စီဆှံအပူၤ ဖဲလံာ်ထါစံးထီၣ်ပတြၢၤ ယူၢ် 119, ထါစံးထီၣ်ပတြၢၤ 119 အဆၢဖိ 67 ဒီး 71, ဖဲန့ၣ်စ့ၢ်ကီးပကထံၣ်ဖျါဘၣ် လံာ်ထါစံးထီၣ်ပတြၢၤ 119 အဆၢဖိ 67 န့ၣ် တဲဝဲဒၣ်, ယတချုးဘၣ်ဒံးဘၣ် တၢ်နးတၢ်ဖှီၣ်ဒီးယၤဖျိးကျဲလီၤ. မ့မ့ၢ်ခဲကနံၣ်အံၤ ယဒိးန့ၢ်ဖံးဃာ်နကလုၢ်ကထါလီၤ. အသီတဆၢန့ၣ်မ့ၢ်ဝဲဒၣ် 71, တဲဝဲဒၣ်, ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်, လၢယကမၤလိနတၢ်မၤလိာ်အဂ့ၢ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးမ့ၢ် ပအၢၣ်လီၤဒ်န့ၣ် ဘူၣ်ကစီဒီဧါ, ပအၢၣ်လီၤဒ်န့ၣ်ဝံၤလံဧါ. တနံၤညါအံၤ ပဘၣ်တၢ်နးတၢ်ဖှီၣ်န့ၣ် ဂ့ၤလီၤ. ဂ့ၤလီၤ. ဂ့ၤလၢမတၤအဂီၢ်လဲၣ်, ဂ့ၤလၢပနီၢ်ကစၢ်ဒၣ်ဝဲအဂီၢ် လၢပကမၤလိန့ၢ်တၢ်မၤလိာ်အဂ့ၢ်. တနံၤညါအံၤ မ့ၢ်ဝဲဒၣ်တၢ်ဂ့ၢ်တၢတဘီ လၢတၢ်ဝံတၢ်ယိးသ့ၣ်တဖၣ်အံၤန့ၣ် ပကဘၣ်ပာ်အီၤဒ်မ့ၢ်တၢ်တခါ လၢဟဲခီဖျိလၢကစၢ်ယွၤန့ၣ်လီၤ. ဒီးတၢ်ခံမံၤတမံၤန့ၣ်, တၢ်ခံမံၤတမံၤန့ၣ် cast the burden upon the Lord, ပာ်ထီၣ်နတၢ်ဝံတၢ်ယိးသ့ၣ်တဖၣ် လၢကစၢ်အလိၤန့ၣ်တက့ၢ်. ကစၢ်ဟ့ၣ်နၤ ပာ်ထီၣ်က့ၤလၢကစၢ်အလိၤ, ပာ်ထီၣ်က့ၤလၢကစၢ်အလိၤန့ၣ်တက့ၢ်. ကယဲၢ်ပတၢ်ဝံတၢ်ယိးခဲလၢာ်သ့ၣ်တဖၣ်အံၤန့ၣ် ပကပာ်ထီၣ်လၢကစၢ်အလိၤ, ဒီးအဝဲဒၣ်အသးအိၣ်ပှၤအဃိလီၤ. မ့ၢ်ကယတဲတ့ၢ်လံ တၢ်အိၣ်မူ, တၢ်ဝံတၢ်ယိး, တၢ်အဆၢသ့ၣ်တဖၣ်လၢပအဲၣ်ဒိးဆၢဒိးန့ၢ်ပသးလီသ့ၣ်တဖၣ်အံၤန့ၣ် ပမၤန့ၢ်အီၤသ့ထဲဒၣ်လၢ ကစၢ်ယွၤလၢပဘါအီၤတဂၤအံၤအအိၣ်န့ၣ်လီၤ. ပှၤကွဲးလံာ်, ပှၤကွဲးပှၤကူၣ်ဘၣ်ကူၣ်သ့, သရၣ်ဖးဒိၣ်တဂၤအဝဲကွဲးဝဲဒၣ် တဲဝဲဒၣ်, တနံၤညါအံၤ တဘၣ်သံကွၢ်ကစၢ်ယွၤလၢတၢ်စံးဆၢတဂ့ၤ, တဘၣ်သံကွၢ်ကစၢ်ယွၤလၢတၢ်စံးဆၢတဂ့ၤ, ကစၢ်လၢပဘါအီၤတဂၤအံၤန့ၣ်မ့ၢ်ဝဲဒၣ် ပတၢ်အိၣ်မူအတၢ်စံးဆၢခဲလၢာ်န့ၣ်လီၤ. တဘၣ်သံကွၢ်အီၤတဂ့ၤ. မ့မ့ၢ်တခီကစၢ်န့ၣ် မ့ၢ်တၢ်စံးဆၢခဲလၢာ်လီၤ. အဃိသတးန့ၣ်ဒီးတနံၤညါအံၤ တၢ်ဂ့ၢ်ခံဘီတဘီလၢသိၣ်လိပှၤ ပာ်ထီၣ် cast ပာ်ထီၣ် နတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်လၢအိၣ်ဒီးနၤ တၢ်မနုၤသ့ၣ်တဖၣ်လဲၣ်, တၢ်ဆူးတၢ်ဆါအတၢ်ဝံတၢ်ယိးပာ်ထီၣ်, တၢ်အိၣ်မူကျိၣ်စ့တၢ်ကီတၢ်ခဲတၢ်ဝံတၢ်ယိးပာ်ထီၣ်, ဒီးတၢ်အိၣ်မူလၢသူၣ်လၢသးအတၢ်ဝံတၢ်ယိးသ့ၣ်တဖၣ် ပာ်ထီၣ်လၢကစၢ်အလိၤ, ဒီးတကးဒံးဘၣ်တနံၤအံၤ တၢ်လၢနဘၣ်လဲၤခီဖျိကွၢ်ဆၢၣ်မဲာ် ဟံၣ်ဖိဃီဖိဒူၣ်ဖိထၢဖိ ထံကီၢ်တၢ်အိၣ်သး, ဒီးထံကီၢ်အတၢ်သိၣ်တၢ်ဘျၢသ့ၣ်တဖၣ်, ဒီးထံကီၢ်အတၢ်တမုာ်တခုၣ်, တၢ်ဒုးတၢ်ယၤ, တၢ်ခဲလၢာ်သ့ၣ်တဖၣ် လၢတနံၤညါအံၤ ပဝဲတဂၤဘၣ်တဂၤစူၢ်ဘၣ်လဲၤခီဖျိအီၤန့ၣ် cast the burden upon the Lord ပာ်ထီၣ်လၢကစၢ်ယွၤအလိၤန့ၣ်တက့ၢ်. အဂ့ၢ်ဒ်အံၤ, အသးအိၣ်ပဝဲသ့ၣ်တဖၣ်အဃိန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တနံၤညါအံၤ တၢ်ဂ့ၢ်လၢတဲဝဲဒၣ် leave the burden with the Lord တနံၤညါအံၤ ပကဘၣ်ပာ်တ့ၢ်ကွံာ် ကယဲၢ်မ့ၢ်ပတၢ်ဝံတၢ်ယိးသ့ၣ်တဖၣ် ဒီးပကစၢ်လီၤ. Leave the burden ပကဘၣ်ဟးထီၣ်ကွံာ်, ပကဘၣ်ပာ်တ့ၢ်ကွံာ် ဒီးပကစၢ်န့ၣ်လီၤ. ပအိၣ်ဒီးပတၢ်ဝံတၢ်ယိးသ့ၣ်တဖၣ် အကလုာ်ကလုာ်မျိုးမျိုးန့ၣ်လီၤ. လၢပတၢ်ဝံတၢ်ယိးတခါဘၣ်တခါအဖီခိၣ်န့ၣ် တနံၤအံၤကစၢ်ယွၤစ့ၢ်ကီးအိၣ်ဒီးတၢ်အၢၣ်လီၤတခါဘၣ်တခါ လၢကမၤတၢ်လီၤလိၢ်လီၤလးန့ၣ်လီၤ. ကမၤတၢ်လီၤလိၢ်လီၤလးန့ၣ်လီၤ. အဃိဒီး ပမ့ၢ်ကွၢ်လၢမ့ၢ်ကလံာ် ထါစံးထီၣ်ပတြၢၤ ယူၢ် 55 အဆၢဖိ 22, ထါစံးထီၣ်ပတြၢၤ 55 အဆၢဖိ 22 န့ၣ် ကစၢ်အကလုၢ်ကထါတဲဝဲဒၣ် ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. ပာ် အၢၣ်လီၤ တၢ်တမံၤန့ၣ်အၢၣ်လီၤ တၢ်လၢတၢ်ဝံတၢ်ယိးသ့ၣ်တဖၣ်အံၤန့ၣ် ကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်ပှၤ, ကစၢ်ယွၤဟ့ၣ်တၢ်အခွဲးအဃိသတးန့ၣ်ဒီး ပမၤန့ၢ်တၢ်ဝံတၢ်ယိးသ့ၣ်တဖၣ်သ့လီၤ. ဒီးတၢ်ခံမံၤတမံၤန့ၣ် curse the burden upon the Lord, ပာ်ထီၣ်လၢကစၢ်ယွၤအလိၤန့ၣ်တက့ၢ်. ဒီးသၢမံၤတမံၤန့ၣ် ဟးထီၣ်ကွံာ် ဒီးပာ်တ့ၢ်ကွံာ်တၢ်ဝံတၢ်ယိးသ့ၣ်တဖၣ်ဒီးကစၢ်ယွၤ လၢတၢ်အိၣ်မူအပူၤန့ၣ်တက့ၢ်. ပမ့ၢ်ကွၢ်လၢ လံာ်စီဆှံ လၢယွၤအပှၤကညီသ့ၣ်တဖၣ် အဝဲသ့ၣ်အိၣ်ဒီးအတၢ်ဝံတၢ်ယိးသ့ၣ်တဖၣ် ပာ်ထီၣ်ဝဲဒၣ်လၢကစၢ်ယွၤအလိၤဒီးထံၣ်ဘၣ်လၢ အဝဲသ့ၣ်မၤန့ၢ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, မိၢ်နီၢ်ဃါနၤ တၢ်ထုကဖၣ် မၤန့ၢ်တၢ်, ဒီးတကးဒံးဘၣ် ပမ့ၢ်ကွၢ်လၢလံာ်လူၤကၣ် အဆၢဒိၣ် 18 အဆၢဖိ 1 တုၤလၢ 5 န့ၣ် မိၢ်မုၣ်ကမဲတဂၤ လၢအဝဲဒၣ်ဘါထုကဖၣ်တၢ်တဘိယူၢ်ဃီ, စီၤနဃ့မယၤ 1 အဆၢဖိ 11 ပူၤန့ၣ် ပကထံၣ်ဘၣ် စီၤနဃ့မယၤ အဝဲဒၣ်ဃ့ၢ်ဆူကစၢ်ယွၤအအိၣ်လီၤ. ဃ့ၢ်ဆူကစၢ်ယွၤအအိၣ် ခီဖျိလၢတၢ်ဒုၣ်တၢ်အီၣ်တၢ်ထုကဖၣ်, ဘါထုကဖၣ်တၢ်, ဒီးဒ်န့ၣ်အသိး လံာ်ဒၤနံးယ့လးအဆၢဒိၣ် 6 ပူၤ ပမ့ၢ်ဖးစ့ၢ်ကီး တနံၤညါအံၤ ပကထံၣ်ဘၣ်လၢ ဒၤနံးယ့လးမ့ၢ်ပှၤတဂၤလၢအရ့ဒီးယွၤအဃိဒီး ပှၤအဲၣ်ဘၣ်အီၤ, ဒၤနံးယ့လး, ဒၤနံးယ့လး, ဒီးဒၤနံးယ့လးအတၢ်အိၣ်မူန့ၣ် ပမ့ၢ်ကွၢ်န့ၣ် ပှၤလၢအကူၣ်အၢအီၤသ့ၣ်တဖၣ်, ပယီၤတဲဝဲဒၣ် မကောင်းကြံဘေးဒဏ်ထိ, ပှၤလၢအကူၣ်အၢအီၤသ့ၣ်တဖၣ် ဘၣ်က့ၤကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲန့ၣ်လီၤ. ပှၤအါဂၤဆိကမိၣ်လၢ ဒၤနံးယ့လးကဲထီၣ်ခ့ယုၢ်အဆၣ်လံ. ဘၣ်ဆၣ်သနာ်က့ဒီး တနံၤညါအံၤ ဒၤနံးယ့လး တကဲထီၣ်ခ့ယုၢ်အဆၣ်ဘၣ်. ဒၤနံးယ့လးကဲထီၣ်ကစၢ်ယွၤအပှၤတဂၤ ဒီးမ့ၢ်ယွၤအပှၤလၢပာ်ဖျါထီၣ်ယွၤအလၤကပီၤ လၢအတၢ်လဲၤခီဖျိအပူၤန့ၣ်လီၤ. ဒီးဒ်န့ၣ်အသိး, ဒ်န့ၣ်အသိး ပမ့ၢ်ကွၢ် စီၤပၤစီၤဒၤဝံးစ့ၢ်ကီးန့ၣ် အဝဲဒၣ် ပထံၣ်ဘၣ်ထီဘိတဘိယူၢ်ဃီလၢပာ်ထီၣ် အ life burden အတၢ်အိၣ်မူအတၢ်ဝံတၢ်ယိးသ့ၣ်တဖၣ် လၢကစၢ်ယွၤအဖီခိၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်လၢအစံးဘၣ်ပှၤ တၢ်အိၣ်မူအတၢ်ဝံတၢ်ယိးလီၤ. Life burden သ့ၣ်တဖၣ် ပဘၣ်လဲၤခီဖျိကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ မ်ပသုတပာ်ဒံးပာ်ကမၣ်ဘၣ်ကစၢ်ယွၤလၢပတၢ်အိၣ်မူန့ၣ် ပကတူၢ်လိာ်အီၤ ဒ်အမ့ၢ်ကစၢ်ယွၤဟ့ၣ်ပှၤလီၤ. ဒ်အမ့ၢ်တၢ်ဟဲခီဖျိလၢကစၢ်ယွၤ, ဒီးခံခါတခါန့ၣ် ပကပာ်ထီၣ်အီၤလၢကစၢ်ယွၤအလိၤ, ဒီးသၢခါတခါန့ၣ် တနံၤညါအံၤ ပကပာ်တ့ၢ်ကွံာ်, ပက leave ခဲလၢာ်ခဲဆ့, ဒီးပကမၤနၢၤသကိးတၢ် ဒီးကစၢ်ယွၤ လၢတနံၤဘၣ်တနံၤတၢ်အိၣ်မူအပူၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီအတဆံးတက့ၢ်န့ၣ်လီၤ. ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်. ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ်နီတစုဘၣ်. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢတနံၤညါအံၤအိၣ်ဖျါလၢကစၢ်ယွၤအမဲာ်ညါ, ဒီးပတၢ်ဝံတၢ်ယိးလၢအိၣ်ဒီးပဝဲသ့ၣ်တဖၣ်အံၤန့ၣ် ပကပာ်ထီၣ်သကိးလၢကစၢ်ယွၤအလိၤ, ဒီးတကးဒံးဘၣ် ပကဟးထီၣ်ကွံာ်လၢပတၢ်ဝံတၢ်ယိးသ့ၣ်တဖၣ်အသိးအကျါ ဃုာ်ဒီးပကစၢ်ယွၤ လၢတနံၤအံၤအတၢ်လဲၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.